ကဲ ဒီပုၢ်ဝဲၢ်နီၤ ဂီၤလၢအဂ့ၤ ဟါလၢအဂ့ၤနီၤ အဝဲတၢ်တဂီၤညါဒ်ဒီး လီၤတိၢ်လီၤဆီဒီးဒံးကးတအိၣ်ဘၣ်နီၤ အဝဲကဲသးလၢ ပကူပဒိၣ်နီၤ ပဒီပုၢ်ဒီဝဲၢ်နီၤ စၢအီၣ်ပှၤကိၣ်ပှ့ၤနီၤ အဝဲကသူပှ့ၤဒီပုၢ်ဝဲၢ် ပတဲတဘၣ်ဘၣ်နီၤ စၢအီၣ်ပှၤကသူပှ့ၤဒီး တၢ်ထံၣ်ဒီးပလဲၤပှ့ၤအီၣ်တၢ်ဝံၤလံနီၤ ပလဲၤပှ့ၤအီၣ်ဝံၤလံဘျီဒီး ပကဟံးန့ၢ်ပၠးဒီပုၢ်ဒီဝဲၢ်လံနီၤ ပှၤတစှၤဂီၤဘၣ် ဒီပုၢ်ဒီဝဲၢ်နီၤ ကဲဒိၣ် နစ့လီၤပၠးဒ်ပှဲၤမၠိလဲၣ် တၢ်တၢ်အီၣ်အီၣ်ဘျဲဧါ ဝဲ ပှဲၤမၠိလဲၣ် ဟါ တဲပၠးဒီး တဲပၠးဒီး မတၤဒုမၠိ မတၤဒုမၠိ ပၠးလီၤဒ် တဲပၠးဒ် တဲပၠး ကိးဒိၣ် ကိးဒိၣ် ဒိၣ်န့ၢ်နၤဒီး လဲၤဒီပုၢ်ဒီဝဲၢ်နီၤ ပလဲၤပှ့ၤအီၣ်တၢ်ဒီးဝံၤလံနီၤ ပှ့ၤအီၣ်တၢ်ဝံၤလံနီၤ ပလဲၤပှ့ၤအီၣ်ဒီးတဘျုးမံၤယဲဒီပုၢ်ဒီဝဲၢ်နီၤ အံၤ တၢ်တၢ်အီၣ်နီၤ ပှၤစ့သမၢပှ့ၤဒီပုၢ်ဝဲၢ် ပန့ၢ်အီၣ်တၢ်ဖးညါယဲနီၤ ဝဲထီၣ်ညါဒီးအါကတၢၢ်လီၤဒီပုၢ်ဝဲၢ် ပတပှ့ၤအီၣ်ဆီညါဘၣ်နီၤ ပပှ့ၤအီၣ်န့ၢ်ထီၣ်ညါလီၤ မ့ၢ်အီၣ်ယဒိၣ်အီၣ်ထီၣ်ညါဘဲဧါ ယကနၤလၢမိၢ်မဟါလံ နအီၣ်ဘဲတၢ်မလဲၣ် နတတဲယၤဘၣ်လီၤဒီး ယပှ့ၤဖဲကတိၤလီၤ အီၣ်ဘဲခဲလၢာ်လီၤ နတဲယဲန့ၣ်ဒီး အဝဲတနံၤညါဘိစးကိးဂၤလီၤမး ဒီပုၢ်ဒီဝဲၢ် အဝဲဟးတနီၤ ကဲဒီပုၢ်ဝဲၢ်နီၤ ပလဲၤပှ့ၤအီၣ်တၢ်ဒီးဝံၤလံ ဒီပုၢ်ဒီဝဲၢ်နီၤ ပကဟံးန့ၢ်ပၠးဒီပုၢ်ဒီဝဲၢ်နီၤ တၢ်အီၣ်ဒီးအိၣ်တမီၢ်အံၤလီၤနီၤ ပပှ့ၤအီၣ်တၢ်ဒီးဝံၤလံနီၤ က့အိၣ်ထီၣ်ဒံးဒီပုၢ်ဝဲၢ် အိၣ်ထီၣ်ဒီးပီဘျဲၣ်နီၤ အိၣ်ခိးကွၢ်အဂီၢ်မ့ၢ် ပကပှ့ၤအီၣ်ဝဲတၢ်ဒ်လဲၣ်နီၤ ပပှ့ၤအီၣ်တၢ်လၢ အဂုၤအဂၤဒီးအိၣ်မံၤမံၤနီၤ က့သမၢမး သမၢလီၤဒီးပှ့ၤအီၣ် တၢ်အိၣ်ထီၣ်ဒံး တပီဘျဲၣ်ဒီးခံပီထံးလၢၤဘၣ်ဘၣ်နီၤ တၢ်ထံၣ်ဒီး ပပှ့ၤတၢ်တမ့ၢ်တဘျုးမံၤညါနီၤ လၢမၤတီသါနီၤ ဒီး အဝဲ ယသးမစု သးမစုယိၤနီၤ ကိးဘၣ် ကိးသးမစုသးလီၤ လၢတၢ်လီၢ်တၢ်သးလဲၣ် မ့ၢ် စပံးသးနီၤ လၢသးမစုသးအံၤလီၤ တၢ်လီၢ်ဒီး မ့ၢ်ပှ့ၤအီၣ်ဘၣ်ကၢ်သးလီၤ အဝဲလၢတၢ်နၢမူနၢသးနီၤ ဒီပုၢ်ဝဲၢ် နသၢသူနသၢသးမိၢ် သုမိၢ်သးလံနီၤ ပပှ့ၤအီၣ်လဲၤလဲၤလီၤအံၤ တၢ်ဒိးတၢ်လၢ်လၢထီၣ်ညါဒီးအါကတၢၢ်လီၤ ဒီပုၢ်ဝဲၢ် ပှၤထီၣ်ညါဒီး ပှ့ၤမ့ၢ်ပှဲၤကံလိလဲၣ်တနီၤလဲၣ် လၢ တၢ်သူတၢ်သၣ်နီၤ ပပှ့ၤအီၣ်က့ၤဖိဒိၣ်သၣ်အံၤ 60 နီၤ ဒီပုၢ်ဝဲၢ်အံၤ အဝဲပှဲၤခိၣ်ခိၣ်တဘ့ၣ်ယဲ ဒီပုၢ်ဝဲၢ်နီၤ ဝဲတကုာ်နီၤ တၢ်လၢပကမၤတၢ်အီၣ်ခိၣ်ထံမး ပဃ့အီၣ်တၢ်အီၣ်ခိၣ်ထံ န့ၣ် ခိၣ်လံၤအီၣ်ဝံၣ်ဖဲလဲၣ်ခါလဲၣ် ခိၣ်သူ ယအီၣ်ဝံၣ် ယအီၣ်ဝံၣ် တၢ်ခဲအံၤ အီၣ်ဝံၣ်န့ၣ် ဘၣ်တဲယဲလဲၣ် ဘၣ်တဲဖံဖံဖုဖုယဲလဲၣ် ဖံဖံဖုဖု နီၢ်နီၢ်ကၠီကၠီ လၢန့ၣ်ဒီး တဲဒီး ဖံဖံဖုဖု နီၢ်နီၢ်ကၠီကၠီ တၢ်ဘျုးဖးဒိၣ်ဒီး တၢ်ဘျုးဖးဒိၣ် ပှၤပအီၣ်ဝံၣ်မး ပသးခုဒိၣ်မး သးခုဒိၣ်မးဒီး သးခုဒိၣ်မး ပအီၣ်ဘၣ်ပိာ်လိဆၣ် ပအီၣ်ဘၣ်ပိာ်လိဆၣ် ခီပူခါ တဲမး ခီပူခါ ကွၢ်လီၤလၢသု ခီပူခါလီၤ ခီပူ ခီပူခါန့ၣ် ပဘၣ်မၤယဲလဲၣ် ပဘၣ်မၤယဲယၤ ခီပူခါ ခီပူခါ ဖိဒၣ်နၤမး တမး ဖိဒၣ်ဖးတဘၣ် ဒ်ပှၤဝဲဒ်ကျိာ်နၤမး ခီပူခါ မၤလၢယဝဲ ပှၤဒီပုၢ်ဝဲၢ်နီၤ တၢ်သ့ၣ်ညါဒီး ပကတဲဒၣ်လီၤနီၤ တၢ်အီၣ်ဒီးပှၤတစှၤဘၣ်နီၤ ပှဲၤခိၣ်ဘ့ၣ်ဒီးပှဲၤလံလီၤ မ့ၢ်ထီၣ်ညါန့ၣ် အါတၢ်လီၤ ပပှဲၤထီၣ်ညါတခါလီၤမးနီၤ တၢ်ကဒီးဒီးပှဲၤဘၣ်နီၤ တၢ်လီၢ်ကဲထီၣ်ခံနီၤ ပကဖီအီၣ်ကိးထံမးနီၤ တၢ်လီၢ်ကဲအီၣ်ကိးထံနီၤ မၤတၢ်ကိးထံ တၢ်သ့ၣ်ပသးဖီတၢ်လီၤနီၤ အပှၤလီၤ ဖိလံၤ ဖိလံၤသုဖီၣ်ဆိတၢ်သၣ်အီၤ ဖီၣ်ဆိတဘၣ်သ့ၣ်ခၢနီၤ သ့ၣ်ခၢ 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 ပှၤဖိလံၤလီၤ မ့ၢ်တၢ်အီၣ်ဆိ လ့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  ဖဲလီၤဒ် ဖဲလီၤဒ် အီၣ်ကွၢ်ဒဲးလီၤ အီၣ်ကွၢ်ဒဲးလီၤ ပၢ်ကသ့ၣ်ခၢ ပၢ်ကသ့ၣ်ခၢ အီၣ် ဖိလံၤအီၣ်လိၣ်လၢၤဘၣ်, ဘၣ်နီၤယၤ, တၢ်ဖံစံး, တၢ်ဖိဒိၣ်သုမ့ၢ်ဘိး, ပၢ်မနုၤ, အကဲနဖိဒိၣ်အံၤလီၤ, လီၤဒိၣ်, နကတဲတၢ်မ့ၢ်လဲၣ်, လီၤ, ဒိၣ်, ဟါ, ကိးမံၤတအဲၣ်ဝဲယၤ, ဘၣ်နီတမံၤဘၣ်, ယဲယကိးမံၤတဘၣ်လၢၤ. ဘၣ်ဝဲသးန့ၣ်, ဆ့ၣ်နီၤမုၢ်နီၢ်ဒီး, မ့ၢ်စှၤဝဲ, တၢ်သူတၢ်သၣ် အီၣ်ဆိတၢ်သူတၢ်သၣ်တဝီဒီပုၢ်ဝဲၢ်နီၤ, တၢ်ဖံးတၢ်ညၣ်ဒီး ပအီၣ်ဒီးလၢခံတဝီဒီး အီၣ်လၢခံတဝီဒီး အီၣ်က့ၤလၢ တ့အီၣ်ပာ်တၢ်ကၢ်ကၢ်နးနး ပဟူးဖၢကးအီၤလီၤဒီး ပကတ့အီၣ်က့ၤတၢ်ဘှၢဘှၢလီၤနီၤ, ပကတ့အီၣ်က့ၤလၢဘှၢဘှၢလီၤဒီး ပကအီၣ်က့ၤဘှၢဘှၢလီၤ. မၤသးဒ်လီၤ စံၣ်ပိာ်လိသးဟဲလၢဝ့ၢ်ပူၤဟီ, မၤသးလၢဝ့ၢ်ကိးခါဒဲး, မ့ၢ် အဝဲ ဒီပုၢ်ဒီဝဲၢ်နီၤ ပတဲယၤလဲၣ်နီၤ တၢ်ဘျုးတၢ်ဖှိၣ်ဖးဒိၣ်လီၤနီၤ, အကဲသးလၢပဒိၣ်ဒီး အဝဲ ယဒိၣ်မုၣ် အဝဲ အတခွါမးနီၤ, နတခွါယၤဒိၣ်, ဒီတခွါနီၤ, အဝဲကဲသးလၢအဝဲဆှၢဟ့ၣ်အီၣ်ပှၤကသူပှ့ၤတကပၤနီၤ, ဆှၢဟ့ၣ်အီၣ်ပှၤထဲကသူပှ့ၤဆ့ဆ့လီၤမးနီၤ, ကသူပှ့ၤဆ့ဆ့တကပၤ, အဝဲဒီး အဝဲဟ့ၣ်ဒီး ဟ့ၣ်ဒီးပှၤမၤလၢပအီၣ်ဝံၣ်အီၣ်ဆၢနီၤ, ဒ်ဟံၣ်ဖိဃီဖိဒီးကူတဒိၣ်ဘှၢဘှၢနီၤ, အဝဲအီၣ်ဆိပှၤယဲၢ်တၢ်သူတၢ်သၣ်တဝီ ဒီပုၢ်ဒီဝဲၢ် ပတအီၣ်ဘၣ်ကြီကြီယ့ၢ်ဘၣ်နီၤ, ပအိၣ်ဒၣ် ပမ့ၢ်အီၣ်ဘၣ်ယၤအံၤဒီး ပဘၣ်တဲလၢတၢ်ဆိၣ်ဂ့ၤဖးဒိၣ်နီၤ, ပစံးဘျုးစံးဖှိၣ်ဘၣ်ဒိၣ်မးနီၤ, ဟ့ၣ်ဒီးပှၤဒီး ဒ်ဟံၣ်ဖိဃီဖိနီၤ, တၢ်ဘျုးဖးဒိၣ်နီၤ, တၢ်ဘျုးဒီးပတဲက့ၤတလၢလၢၤဘၣ်, ဒီပုၢ်ဝဲၢ်ပအီၣ်ဘၣ်တမီၢ်အံၤဒီး ပှၤပသးခုဒိၣ်မး အီၣ်ဝဲဖးဒဲး အီၣ်ဘၣ်ကီ အီၣ်အီၣ်လိၣ်ဘၣ်, ပပၢ်ဟုဖၢကးကးလီၤ ပပၢ်အီၣ်လၢနမဲာ်ညါမုၢ်ကီၢ်လံ, အီၣ်မ့ၢ်နၢၤဒိၣ် အီၣ်မ့ၢ်နၢၤ အီၣ် အီၣ်ကဒါမံၤတလၢဟဲခီ ပတ့အီၣ်ကဒါက့ၤတၢ်ဘှၢဘှၢလီၤ, ပအီၣ်တၢ်သူတၢ်သၣ်ပဟုဖၢကးလီၤ. အိၣ်လၢဟံၣ်တလၢကိးဂၤဘၣ် ဒီပုၢ်ဝဲၢ်ကဲယမိၢ်ဝဲဒီး အဝဲလဲၤထီၣ်တၢ်အိၣ်ဖှိၣ်ထီၣ်တရီဧါ လူၢ်မဲာ်တီၤန့ၣ် တနံၤညါ ဖိသူအီၣ်ဝံၤဧါ, ဘၣ်တဲယၤလဲၣ်, ဘၣ်တဲဖံဖံဖုဖုနီၢ်နီၢ်ကၠီကၠီယၤလဲၣ်, ဖံဖံဖုဖုနီၢ်နီၢ်ကၠီကၠီ တၢ်ဘျုးဒိၣ်မး, ပှ့ၤဒုးအီၣ်ဘၣ်တၢ်သၣ်, ပှ့ၤဒုးအီၣ်ဘၣ်တၢ်သၣ်, ထံဆး မ့ၢ်တဲဟဲအီၣ်တကိးဒီးပှၤ ဟဲအီၣ်တကိးဒီးပှၤယဲၢ်ဒၣ် နမ့ၢ်တဲနတနီၣ်လီၤ နတဲလၢညါမးမးဒီး နတမၤဖံဖံဖုဖုဟဲအီၣ်တကိးတၢ်သၣ်ဒီးနၤလၢၤဧါ. ယဖိသူတဲဒၣ်နၢ်လိၤမးဝဲနီၤ, တဲဒၣ်မ့ၢ်တ့ၢ်ခုအသးယၤန့ၣ် နတလိၣ်မၢဝဲ, ကတဲဝဲဒ်ကျိၤဒ်ကျါန့ၣ် တဲဝဲဘၣ်ဂ့ၤမး, မၤသးဒ်လီၤ, ဒ်ဃီ, အီၣ်ဝံၤဧါ, နအိၣ်လၢဟံၣ်န့ၣ်အီၣ်ဘျီဘျီ, အီၣ်နီတဘျီဘၣ်နီၤ, မၤသးဒ်လဲၣ် နဘၣ်တဲယၤလဲၣ်အံၤ တၢ်ဘျုးနီၤ, ပှၤကနၣ်ပှၤဝဲအီၣ်တၢ်, ကတဲသးဒီးအီၣ်နီတဘျီဘၣ်, ဒီပုၢ်ဝဲၢ်တၢ်အံၤ, အဝဲအိၣ်တၢ်လီၢ်ဟီဒီးတၢ်တဲသး, တၢ်အီၣ်စှၤစဲးဖိယံၤ စှၤစဲးဖိဘၣ် စှၤဖးဒိၣ်ညါ အမိၢ်တဲ တၢ်ကိၢ်န့ၢ်ဝဲအဂီၢ်ယဲ အိၣ်ဝဲ, အမိၢ်ဂၤတၢ်တဲအီၤလိၣ်တၢ်ကိၢ်ဘၣ် ဟဲအိၣ်ဖဲန့ၣ် တၢ်အီၣ်န့ၣ် အီၣ်ကးကးဖံလိၤဘိပှ့ၤ, တဲဝဲပှၤမ့ၢ်ဒိၣ်တၢ်ဟဲဂ့ၤအီၣ်တဆံးမနုၤ အိၣ်လၢဖံလိၤဘိ မ့ၢ်လီၤ ဒ်ကျိၤန့ၣ်, ဝံၤဧါ, ဘၣ်တဲယၤလီၤ. ဘၣ်တဲတၢ်ဘျုးဖးဒိၣ်နီၤ တၢ်ဆိၣ်ဂ့ၤလီၤ. လဲၤ တၢ်ဖိဒိၣ်န့ၣ် ဘၣ်ဂီၤလံ ဘၣ်ဂီၤလံဧါ, ဘၣ်ဂီၤလံ. ပှၤ အဝဲ အီလံ ဒီပုၢ်ဒီဝဲၢ်ပြဲးကဒဲး အဝဲအိၣ်မ့ၢ်လၢပျၢ်ကိးဂၤဒ်ဒီး တကြီလၢၤဘၣ်တၢ်လၢ ထီၣ်လီၤခိၣ်ကွၢ်ဂ့ၤမး, ဘၣ်လံဧါ, အိၣ်ခဲလၢာ်ဒီး, အိၣ်ခဲလၢာ် ဖိဒၣ်, နတဟ့ၣ်အီၣ်ယၤလီၤ, ယၤယၤစံၣ်လံမဲာ်ဆှး ကဲ ဒီပုၢ်ဒီဝဲၢ်နီၤ တၢ်ထံၣ်ဒံးပကကဲအီၣ်မၤကိးသးလီၤနီၤ, အဝဲကဲသးလၢပဒိၣ်စၢၤဟ့ၣ်အီၣ်ပှၤကသူပှ့ၤနီၤ, စၢၤဟ့ၣ်အီၣ်ပှၤကသူပှ့ၤဒီးသၢမၢနီၤ, အဝဲဒီး အဝဲဖိကိၣ်ပှ့ၤခံမၢနီၤ, ဒီးကဟ့ၣ်အီၣ်ယၤနီၤ ပှၤပသးခုဒိၣ်မးနီၤ, အဝဲ ဟ့ၣ်ဒီးပှၤယၤဒီးပဘၣ်တဲယၤလဲၣ်နီၤ, အဝဲလီၤဆီဒၣ်တၢ်လၢ ပဒိၣ်တဂၤဟ့ၣ်ဒီးပှၤကသူပှ့ၤဒီးဖိကိၣ်ပှ့ၤနီၤ စံးဘျုးဘၣ်စ့ၢ်ကီးလၢ အိၣ်ဆူၣ်အိၣ်ချ့နီၤ မၤန့ၢ်ကဲသူၣ်ဖှံသးညီကိးနီၢ်ဂၤဒဲးဒီးဟံၣ်ဖိဃီဖိနီၤ ကိးဒံကိးဂၤဒီး တၢ်ဖံးတၢ်မၤတၢ်လဲၤတၢ်က့ၤလၢခါဆူညါအဂီၢ် ဒ်သိးလၢကလဲၤထီၣ်လဲၤထီကအီၣ်ဘၣ် အီၣ်ဘၣ်လၢအါထီၣ်ဂီၢ်ထီၣ်ခါဆူညါနီၤ ပစံးဘျုးဘၣ်ဒိၣ်မးနီၤ တၢ်ဘျုးဖးဒိၣ်နီၤ, တကးဒံးဘၣ်လၢပဒီပုၢ်ဝဲၢ်သ့ၣ်တဖၣ်နီၤ လၢကွၢ်စၢၤပတၢ်မူသ့ၣ်တဖၣ်နီၤ စံးဘျုးဘၣ်စ့ၢ်ကီးကိးဂၤဒဲးနီၤ လၢကွၢ်စၢၤတၢ်မူနီၤ ဟ့ၣ်ဂံၢ်ဘါပှၤနီၤ တၢ်ဘျုးကိးဂၤဒဲးလီၤနီၤ ဟ့ၣ်ဂံၢ်ဘါပှၤသ့ၣ်တဖၣ်နီၤ တၢ်ဘျုးနီၤ အဝဲခါန့ၣ် ပအီၣ်တၢ်အီတၢ်ဘၣ်တကိးနီၤ အဝဲပကစးအီၣ်လၢပအီၣ်တၢ်သူတၢ်သၣ်ဝံၤလီၤ ပကစးအီၣ်ကဒါလၢပကတဲအီၣ်လၢတၢ်ဖံးတၢ်ညၣ်နီၤ အဝဲခါန့ၣ် ပအီၣ်ဆူၣ်လိာ်သးမးနီၤ ပကတဲအီၣ်ဘၢဘၢလီၤ ပအီၣ်ဘၢဘၢလီၤနီၤ တနံၤညါမ့ၢ်လၢမုၢ်ခီၣ်ထံးမ့ၢ်အိၣ်ဘှံး ပကအီၣ်ဘၢဘၢမး ပကအီၣ်ဘၢဘၢလီၤဒီပုၢ်ဝဲၢ် လၢခီအံၤ မ့ၢ်တဆွံထီၣ်ဘၣ် တၢ်ကိၢ် ဘဲဒိၣ်မးလီၤ, န့ၣ်နီၤဘဲဧါ, အီၣ်အါအါနီၤ, အိၣ်အါမး အီၣ်အါအါနီၤ, အီၣ်အါအါနီၤ, ခါန့ၣ်လၢပတိၢ်ဆိလိာ်သးဒီပုၢ်ဝဲၢ်နီၤ, တိၢ်ဆိလိာ်သးလၢ အီၣ်ဘဲ အီၣ်ဘဲ အီၣ်ဘဲ, အီၣ်အါအါလံ အဆိကမိၣ်ဆိသးလၢတၢ်သူတၢ်သၣ်နီၤ, ဖဲကီၢ်ပတဲဒၣ်ဘျုးမ့ၢ်လူၢ်ထံၣ်ယဲဒီပုၢ်ဝဲၢ်, တၢ်ကိးထံယဲ ထီၣ်ညါယဲနီၤ, အဝဲကွၢ်လၢအီၣ်ဝံၤဝဲကါဝဲဖီဧါ, မၤကိးမံၤဒဲးလီၤနီၤ. ပှၤပသးခုဒိၣ်မးဒီပုၢ်ဝဲၢ်နီၤ, မ့ၢ်ပဒိၣ်တဂၤလၢသူၣ်ဘၣ်သးသ့နီၤ, သဟ့ၣ်အီၣ်ပှၤကသူပှ့ၤ, ဘၣ်တဲသးခုဖးဒိၣ်ဝဲ သးခုဖးဒိၣ်, အီၣ်ဝံၤအီၣ်ဆိဘၣ်တဘျီတဘျီနီၤ, အဝဲပသးခုဖးဒိၣ်, တၢ်ဘျုးဖးဒိၣ်, ဘျါကီလၢ် ဘျါကီလၢ် ဝံၤမးနီၤ, อร่อยไหม อร่อยค่ะ ဝံၤနီၤ, ယတံၤဧါ, ဘၣ်လဲၤကိးယတံၤယဲကီး, လဲၤမ့ၢ်သ့, ပှၤသူတၢ်ဘျဲလၢလံဒီး အိၣ်ယၤတဂၤဒီး ပှၤအိၣ်လၢဟံၣ်ကိးဂၤဒီးကွၢ်ဂ့ၤနီၤ, မၤကွၢ်လၢဖိဒါ, ဟဲဖိဒါကလီၤလူ, မၤလီၤလူဒုးဒီး, ပှၤဝံၤတကွၢ်ဒီပုၢ်ဝဲၢ်တၢ်သူတၢ်သၣ်, နီၢ်နီၢ်တၢ်သူတၢ်သၣ်ပဘၣ်အီၣ်တဘျီတဘျီနီၤ, အီၣ်တဘျီတဘျီ, ဘၣ်တဘျီတဘျီနီၤ ဝဲကဲဂံၢ်ကဲဘါက့ၤနီၤ ဒ်သိးလၢပှၤဟး ပူပှၢ်ပူၤလီၤဘှံးလီၤတီၤနီၤ အီၣ်တၢ်သူတၢ်သၣ်ယဲဝဲ, ဒ်သိးဂံၢ်ဘါအိၣ်ထီၣ်က့ၤယဲဒ်, အိၣ်ဒၣ်ထံနိတၢ်သူတၢ်သၣ်န့ၣ်, အဂ့ၤလီၤမး, အီၣ်တဘျီတဘျီ, အီၣ်တဘျီတဘျီ, ဝဲ, နာ်က့ပတပှဲၤအီၣ်ကျီကျီယဲဘၣ်နီၤ, ဘၣ်ဆၢဘၣ်တီၤလၢတခီညါလဲၣ်, ပအီၣ်ဘၣ်တီၤလံနီၤ, ကဲ, ဒီပုၢ်ဝဲၢ်နီၤ တၢ်ထံၣ်ဒုးကွၢ်ဒီးလၢဟဲခီတီဒီးနီၤ ပကစးထီၣ်တ့အီၣ်ဝဲဒၣ်က့ၤလၢအဝဲထီၣ်မုၢ်ထီၣ်ညါနီၤ, လူတၢ်လူဆံနီၤ ပကအီၣ်ဒီးဖိတလံၤနီၤ ပကတ့အီၣ်ဝဲဒၣ်ဘှါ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 လီၤ. တၢ်လီၤဖိဒါမး ကွၢ်ဟဲခီတီနီၤ, ဒီပုၢ်ဝဲၢ်နီၤ, စးထီၣ်တ့အီၣ်ဝဲဒၣ်တၢ်ဟဲခီတီ. ကဲဒီပုၢ်ဝဲၢ်နီၤ တၢ်ထံၣ်ပကသွဲလီၤပာ်လူတၢ်လူဆံလီၤ. သွဲလီၤပာ်လီၤ. ဆံလၢအီၣ်ဘၣ်နီတဘျီ အီၣ်ဘၣ်ဘျီဘျီလၢသ့ၣ်ညါဘၣ် ဆံလၢ ဆံလၢမၤလီၤဂာ်ဒိၣ်လၢ ဝဲအီၣ်ဘၢဘၢလီၤ ဒီပုၢ်ဝဲၢ်နီၤ. ဝဲလီၤခီတဘ့ၣ်ညါ. တလီခီ, ဖိဆံၣ်သၣ်, ဖိဆံၣ်သၣ် တကိးဆံၣ်သၣ်နီၤ ဝဲဘၣ်ထွဲဃီလၢတၢ်ဟူးထံကျါနီၤ လၢတၢ်ဃံ ဖီတၢ်ဃံမးနီၤ, ပှၤညါလၢဒီပုၢ်ဝဲၢ်လၢ ပှၤညါလဲၤလဲၤလီၤဝဲ ပှၤကျါတဲအီၣ်ဝံၣ်လၢကၢ်မးဒီပုၢ်ဝဲၢ် အီၣ်ဝံၣ်လၢကၢ်လီၤဒီး ပကကၢ်အီၤမး ပကချီမံအီၤဝံၣ်တဝီမးနီၤ, တၢ်ထီၣ်ညါလၢခူဝ့ၢ်ပူၤနီၤ ပကချီမံအီၤလီၤ, ပကဆီလီၤဘူအီၤလီၤ ပကချီမံအီၤလီၤ ဝံၣ်လီၤမး ပကကၢ်ဝဲဒၣ်က့ၤဒီပုၢ်ဝဲၢ်နီၤ, ဝဲလၢ ညါဝံၤလဲၤလဲၤလီၤနီၤ ပလဲၤက့ၤအီၤ ညါဝံၤ ဖးန့ၣ် ဝဲဒၣ်အီၣ်တကး ညါဒ် အီၣ်တပူၤဝဲဒီးလၢဟံးထီၣ်ကး OK ဒီပုၢ်ဝဲၢ်နီၤ ကွၢ်ဒီးလၢဟဲခီတီလီၤနီၤ, ဒီပုၢ်ဝဲၢ်နီၤ တၢ်ထံၣ်ဒ်ပကတ့ထီၣ်တၢ်လီၤနီၤ ဝဲတၢ်အီၣ်တၢ်အီဒီး အိၣ်တမီၢ်အံၤမး ဒီပုၢ်ဝဲၢ် ပပာ်လီၤတလၢဘၣ်နီၤ အိၣ်လၢတၢ်ချၢတနီၤဒံး ပာ်လီၤတကြီလၢၤဘၣ်နီၤ, တၢ်ထံၣ်ဒ်ပကစးထီၣ်တ့ထီၣ်တၢ်လီၤနီၤ. ကဲ ဒီပုၢ်ဝဲၢ်နီၤ တၢ်ထံၣ်ဒ်ပကစးထီၣ်တ့ထီၣ်တၢ်လီၤနီၤ, အဝဲ ထီၣ်ညါလၢဝံၣ်ဝံၣ်ဆၢဆၢနီၤ, ဆၢဆၢလၢဘီဝံၣ်အီၣ်ဆၢဘၣ်တဘျီအံၤ ပှၤတၢ်ခုဖးဒိၣ်နီၤ, အဝဲပကသွဲလီၤလီၤ ထံၣ်ညါဒ် သွဲဘၣ်ဖဲလဲၣ် သွဲက့ၤတဘၣ်လၢၤန့ၣ် ကၢ်ဘၣ်မၤမ့ၢ်ဒိၣ်ယဲၢ်ကူနီၤ. ညါဂ့ၤမးဒီပုၢ်ဝဲၢ်ဝဲ, ညါဂ့ၤမး ညါဂ့ၤမးဝဲတဘျီတဘျီ, အိၣ်မး ဒီပုၢ်ဝဲၢ်ဧၢ, ချီမံတဝီ, ဝဲဒၣ်ဝံၣ်ကိးမး ဒီပုၢ်ဝဲၢ်ဧၢ, တၢ်ဆိၣ်ဂ့ၤလီၤဝဲ ကိးဘၣ်စံးဘျုးစံးဖှိၣ်, ဘၣ်ဒိၣ်အဖးဒိၣ်ညါဒီပုၢ်ဝဲၢ်နီၤ, ကွဲညါဂ့ၤဟါညါ, တၢ်ဂ့ၤဖးဒိၣ်လီၤဝဲ ဝဲဒီပုၢ်ဝဲၢ် ထီၣ်ညါဒီး မ့ၢ်လၢယဲဒ်သိးလၢပှၤဒီပုၢ်ဝဲၢ်အီၣ်အဲၣ်မုာ်အါဘၣ်နီၤ, ဘၣ်အီၣ်လၢပှၤအီၣ်လၢမံလီၤ. ကဲဒီပုၢ်ဝဲၢ်နီၤ အဝဲတၢ်ထံၣ်ဒီး ပကဒီထီၣ်ညါတပျၢ်နီၤ ကွၢ်ကဒါလၢဟဲခီတီလီၤနီၤ. ကဲဒီပုၢ်ဝဲၢ်နီၤ တၢ်ထံၣ်ပကကါထီၣ်ညါလီၤနီၤ ပကကါထီၣ်ညါလီၤ, ပကချီမံလၢမး ဒီပုၢ်ဝဲၢ်နီၤ ချီမံလီၤဒီး အဝဲ ပကါအီၣ်မံတချ့ဘၣ်နီၤ. ပချီဆိထီၣ်စဲးဖိ ကါတ့တၢ်မံချ့, မဲာ်လီၤ, ဘၣ်မဲာ်လီၤ ဘၣ်မဲာ်လီၤ ပတ့ထီၣ်မံလီၤဒီး, တ့ထီၣ်ဝံၤဟါက့ၤယၤဒီး, ယၤကလၢဒီး OK, ဘၣ်ဖိတပျၢ်, ပှၤဒီပုၢ်ဝဲၢ်ထံၣ်ညါဒီးအဝဲ ဟီထီၣ်ညါဒီးဘၣ်ဂီၢ်လံနီၤ ပှၤလဲၣ်, အဝဲပချီဆိဒီးမးနီၤ ချီဆိလီၤ ပကသါဝဲ, ပကထီက့ၤတနၤစံၣ်ခဲခဲနီၤ, ပကအီၣ်ပုၢ်ငါ ပကအီၣ်လၢနၢၤနၢၤလီၤဝဲဒီပုၢ်ဝဲၢ်န့ၣ်, အီၣ်လၢလီၤလီၤဝဲ, အီၣ်တဘျီတဘျီယဲ ပကအီၣ်လၢလီၤလီၤမး. ကညီပှဲၤတပၤလၢဝဲဒုး, အီၣ်နၢၤနၢၤဒီပုၢ်ဝဲၢ်, ဝဲဒုး ဟူးဖၢမ့ၢ်ဒိၣ်ဝဲဒီးမးလံ, ဘၣ်မၤဟူးဖၢမ့ၢ်ဒိၣ်ဝဲ, ဘၣ်မၤဟူးဖၢမ့ၢ်ဒိၣ်ဒီးနညီဒီး, ဟူးဖၢတဒိၣ်ဝဲဒီးဆိဝဲ. ချီမံဃံနီတယၢ်, ဒီပုၢ်ဝဲၢ်နီၤ တၢ်ထံၣ်ဒီးဝဲပကတူၢ်လီၤလီၤနီၤ, တူၢ်လီၤယၤဟီပကကါဘၣ်ဒီပုၢ်ဝဲၢ်, ကမၤလၢနီၢ်ကလၤ ဝဲတူၢ်လီၤပာ်လီၤဒီး ဘၣ်မၤမ့ၢ်ယဲဒီပုၢ်ဝဲၢ် မၤလီၤအီၣ်ဃီဃီတူၢ်ဃီဃီအီၣ်ဃီတူၢ်ဃီ, ဂ့ၤတဘျုးလီၤအါထီၣ်သွါန့ၣ်, တၢ်တဖၣ်ပူၤတလဲၤမၤသၢလိၣ်သၢလိၣ်ဘၣ်ဒီး, အဝဲသိသိညၣ်ညၣ်လီၤ ဒီပုၢ်ဝဲၢ်, ကါကၠိမံလီၤဝဲ, ကီးလၢ မိၢ်သးလၢသိဝဲဒီး, သိလဲၤလဲၤ, အီၣ်မ့ၢ်ဝံၤလၢသိလဲၤလဲၤယၤ, နကါယၤဝံၤ, နကါယၤဝံၤ, ဝံၤပှၢ်လဲၣ်ပၢ်ဧၢ, ဝံၤနီၢ်န့ၣ်နကုဘၣ်လၢၤဘၣ်, တၢ်အီၣ်ဝဲဒၣ်, ဖဲဝဲတဲထံသ့ၣ်သ့ၣ်တသ့ၣ်သ့ၣ်န့ၣ်, တၢ်ချီမံပာ်လံဒၣ်, မ့ၢ်အထံသ့ၣ်လီၤန့ၣ်အဝဲ, အဝဲတၢ်ဘျုးဆံးဘၣ်ဒီပုၢ်ဝဲၢ်ဧၢ, အီၣ်ဝဲဒီးတၢ်ဝံတၢ်ဆၢယၤပှၤတဲလၢၤဘၣ်ဆိ, တၢ်ခုဖးဒိၣ်ညါ ဒီပုၢ်ဝဲၢ်နီၤ ကွၢ်ဒီးလၢဟဲကီၢ်တီၤဒီးနီၤ ဝဲပကတုၤအီၣ်ထီၣ်ညါတပျၢ်ဒီးနီၤ, မၤယါလီၤ ခုမိၢ်ထံၣ်ညါအံၤ, ဘၣ်ဂီၢ်ဖိဒံးဒၣ်, ကါလံဧါ, ပှၤ ဒီပုၢ်ဝဲၢ်ဧၢ ဝဲကါဒီးလူၢ်ဆံၣ်နီၤ လူၢ်ဆံၣ်ဒီးပချီမံဝံၤလံနီၤ, အဝဲပချီဝဲအစုၣ်အပျၢ်ဝံၤလီၤဒီး ပကါထီၣ်ကဒါတဝီဒီးနီၤ, လံ, ထီၣ်ညါနီၤ ဝဲထီၣ်ညါကါထီၣ်လံ, ကါမ့ၢ်အဘ့ၣ်ဧါ ကါမံအီၤဒိၣ်ဆံးဒိၣ်ဆံး ကိၢ်ဘီဒိၣ်ဆံးဝံၤလီၤ ခုမိၢ်, အဝဲပချီမံပာ်လံဒၣ် ကဲ ဒီပုၢ်ဝဲၢ်နီၤ အဝဲတၢ်ထံၣ်ဒုဒီး ပချီမံကနၤလံနီၤ, ချီမံကနၤလံဘျီဒီး ပကကါလၢဝံၤဝံၤဆၢဆၢလီၤနီၤ, အဝဲယဒိၣ်ဖုလီၤပကၠိယၤခါလီၤ ဒီပုၢ်ဝဲၢ် အဝဲတ့နါစံၣ်လံနီၤ, အဝဲပကအီၣ်တ့အီၣ်တကိးနီၤ လၢတမူတကိးက့နီၤ, လၢပကါမံဘၣ်ဂီၢ်ဟီက့ဘျီဒီး အဝဲပကအီၣ်တကိးလီၤမးနီၤ, တၢ်ထံၣ်ဒုဒီး ပကမၤဘၣ်စၢၤဖဲ ဖံးတၢ်မၤတၢ်ခါဒုဒီး တအီၣ်ဒံးဘၣ် ဒီပုၢ်ဝဲၢ်မၤပာ်ဝဲယၤမ့ၢ်ကွၢ်လဲၣ်, အခုမိၢ်ကါဝဲဒ်ဂီၢ်န့ၣ်ပှၤ နမူနၢဃိဝဲဒီပုၢ်ဝဲၢ်, နမူနၢဃိလီၤ, လၢတၢ်အိၣ်ဃိထံတပၤအံၤ ဖီထီၣ်တၢ်လီၢ်မးအံၤ, လၢဒီပုၢ်ဝဲၢ်အံၤတၢ်အိၣ်ဃိထံ, ပှၤတကလါဒံးဘၣ် ဝဲတၢ်ခီၣ်လိာ်ဃံမးနီၤ, နာ်က့ပဘၣ်ဃ့တကၠိဖိ, အခီၣ်လိာ်ဃံဘၣ် အဃ့မီၢ်လီၤ, အဃ့မီၢ်လီၤ ကိးတၢ်တဘၣ်ဘၣ် ဖီလီၤဝံၤမ့ၢ်လၢန့ၣ် လၢခီ ကၢ်နါကံကၢ်နါစိၤထီၣ်တၢ်လီၤ, ဒီပုၢ်ဝဲၢ်ဝဲနချီမံထီၣ်ယၤလီၤ နကၢ်ထီၣ်က့ၤအဝံၤမး, မ့မ့ၢ်တချီမံဘၣ်န့ၣ် နကၢ်ဒီးအဝံၤမး, တၢ်မၤဝဲမံတချ့ဘၣ်, ဖးတပူၤတလဲၣ်ဘၣ်ဒီပုၢ်ဝဲၢ် ဖးပူၤလဲၣ်လီၤပမၤနါကံနါစိၤယၤ, လၢဟဲခီမး, လၢကသူထံပၢၤမ့ၢ်မံလီၤမး ပကမၤ, ဖးတပူၤလဲၣ်ဟီက့ၤ ခံဖျၢၣ်ပယါဃီ ကဲဒီပုၢ်ဝဲၢ်နီၤ ပကဖီလီၤတၢ်အိၣ်ဃိထံလီၤနီၤ တၢ်အိၣ်ဃိထံဒီး, ကိၢ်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 လီၤလူ, ခုဖးထီၣ်ဒုး, တၢ်အိၣ်ဃိထံဒီး ပကပၢၤဖးန့ၣ်ဒီပုၢ်ဝဲၢ်, မ့ၢ်ထီၣ်ညါဒီးပကါဃဲၤဃဲၤလီၤဝဲ ပကါတကုၢ်လီၤက့ၤအသိးလီၤမး ဝဲဝံၣ်ဘၣ်က့ၤမးနီၤ ပချီမံအီၤလၢဝံၤလံနီၤ, တၢ်ချီဝဲဒၣ်က့ၤအသိး ပှၤဘၣ်ဒိဆါလၢဒီပုၢ်ဝဲၢ်နီၤ အဝဲဖးတပူၤတလဲၣ်ဝဲဘၣ်, နာ်က့တလဲၣ်ဝဲနာ်က့ ပမၤယၤအီၣ်ယၤဒီပုၢ်ဝဲၢ်, ဘၣ်ဒီးယံာ်ယံာ်ဒီးပကါကလၢာ်လီၤလံ. ကဲဒီပုၢ်ဝဲၢ်နီၤ, တၢ်ထံၣ်ဒုးအဝဲဒုးကသူထံဒုးဘၣ်ဂီၢ်လံနီၤ, တၢ်ဃိထံကွၢ်လဲၣ်. တၢ်ဃိထံပှၢ်နၢ်တပၢၤဒီပုၢ်ဒီဝဲၢ်နီၤ. ဝဲပကကၠီလီၤလီၤ. ထီၣ်ဃံ ထီၣ်ဃံ, ပှၤတဝံၤကၠီလၢတၢ်ခုၣ်လီၤ. ကွၢ်လံ, ဝါ, ထီၣ်ဃံဒီးကုဒီး ကီၢ်ဆံၣ်သၣ်နီၤ. ဝံၤဝဲသ့ဝဲဒၣ်နီၤ. ကဲ ဒီပုၢ်ဒီဝဲၢ်နီၤ, ဒၢလီၤတၢ်အိၣ်ဃိထံလီၤ. တၢ်ဃိထံပၢၤ ကီၢ်ဆံၣ်သၣ်, ဝါဝါဖိလီၤ ဒီပုၢ်ဒီဝဲၢ်ဧၢ, ထီၣ်ဃံဒိၣ်ကဘုးယၤ, လီၤဘဲလီၤလံ ထံညါဒီပုၢ်ဝဲၢ်ဧၢ, ဃ့ကဘုးတၢ်တချုးဘၣ်. ကၢ်န့ၣ် နဂီၢ်လီၤဆီလၢဝံၣ်ဝံၣ်နီၤကၢ်လီၤ. ကၢ်ဒီး ဝဲတၢ်အိၣ်ဃိထံ ဒီပုၢ်ဒီဝဲၢ်ထီၣ်ဃံ, ထီၣ်ဃံလိၤလိၤလီၤမးနီၤ ဝဲတၢ်အိၣ်ဃိထံနီၤ. အဝဲပကအီၣ်ယၤဒီး ကနၤဒီပုၢ်ဝဲၢ် OK နီၤ, ကွၢ်ဒီးလၢကတီၢ်တၢ်ထံၣ်ညါန့ၣ် ကဲဒီပုၢ်ဝဲၢ်နီၤ, တၢ်ထံၣ်ဒုးဒီး ပတဲဒၣ်ဒီးမံၤလံနီၤ, တၢ်အီၣ်တၢ်အီဒီးပှၤဖးန့ၣ်ဒီပုၢ်ဝဲၢ်နီၤ, အဝဲပဒီပုၢ်ဝဲၢ်ပဒိၣ်မးနီၤ, အဝဲကဲဒၣ်လၢ ဘိးဘၣ်လိာ်သးဒီးယဒိၣ်တဂၤအံၤနီၤ, ဟးကဲဒီးတခွါလီၤမးနီၤ, ဆၢအီၣ် ပကတူၢ်ပှၤဖးန့ၣ်ဒီပုၢ်ဝဲၢ်နီၤ, တၢ်ထံၣ်ဒုး ကွၢ်လၢထီၣ်ညါလဲၤလဲၤဒီပုၢ်ဝဲၢ်, ထီၣ်ညါကၢ်နီၤ, ကွၢ်သ့ၣ်ညါကၢ်ထီၣ်ညါတသ့ဘၣ်ဒီး သုကၠီမၤကွံာ်ကယၤနီၤ, ကဲတၢ်ထံၣ်ညါဒုးအိၣ်ယိၣ်ဘူးနီၤ, အီၣ်ဘၣ်တကိးနီၤ, အဝဲ ကဲဖိလံ, ထံၣ်ညါဒုး ယၤ အဝဲ အိၣ်ယိၣ်ဘူးဒီပုၢ်ဝဲၢ်နီၤ, အီၣ်ဘၣ်တကိး ဒိၣ်မုၢ်, နက့ၢ်လီၤလံပျီပူၤနီၤ, နက့ၢ်မး, မၤန့ၣ်, မၤန့ၣ် ဖုသူနက့ၢ်ခွါ, မၤန့ၣ် ခါက့ခါက့အဟဲယၤ မၤန့ၣ်, မၤလၢမ့ၤအီၤ, ပှၤလၢအီၣ်တမ့ၤအီၣ်တမ့ၤန့ၣ် အီၣ်ခီလီၤအီၣ်ခီလီၤန့ၣ်နီၤ, အီၣ်တသၢတသၢလၢ မၤအံၤ, သဲဒံး သဲဒံး ကနၣ် ကနၣ် ကနၣ်, တၢ်မၤဝဲပှၤကလၢပျီ, အိၣ်လီၤမ့ၤဒီးတၢ်အံၤ တၢ်ကွၢ်ကၢ်ဖံးယၤမၤဘၣ် ပှၤဒီပုၢ်ဝဲၢ်နီၤ ဝဲ အိၣ်ဒီးဖိဒီလံၤယၤအံၤလီၤ, ဒီပုၢ်ဝဲၢ်နီၤ ပာ်လၢယၤလီၤနီၤ, မ့ၢ်တၢ်အီၣ်တၢ်အီဒီးဖးန့ၣ် ဒီပုၢ်ဝဲၢ်နီၤ ဝဲဒီးဝံၣ်တပှၤ, ဒိၣ်ဧၢ, အီၣ်လၢအီဝံၣ်နီၤ, မၤဘၣ်ဘၣ် ယဲကဲထီၣ်သ့ယၤလီၤ ဒိၣ်ဧၢ မၤဘၣ်ဘၣ်, အီၣ်မ့ၢ်တဘဲဘၣ်န့ၣ် ဖဲနီၤ, တၢ်အိၣ်ဖှိၣ်ဒုး နီၢ်ကုၢ်, ကွၢ်နီၢ်ကုၢ်ဘၣ်မၤလၢၤ, ကွၢ်ယဖိလီၤ အီၣ်ကုၢ်ဝံၣ်မး ယဘျၢၣ်ကုၢ်ဘၣ်လၢၤဘၣ်, ဒီး ကဲကဘၣ်လဲၤဘျီ, ကဲလီၤဖံလီၤမ့ၢ်ဧါ, ဒၣ်ဧၢ, မၤန့ၣ်ကုၢ်နီၤ ကုၢ်ဂၤဂၤ အီၣ်ဘၣ်ကၠီနီၤ ဝဲန့ၣ်နီၤ, ကဲပူၤလၢ ကဲဒီပုၢ်ဝဲၢ်နီၤ ဝဲဒီး ဝံၣ်မးဝဲ, ဖိလံၤသီဝံၤဧါ, အဝံၣ်ဘၣ်တၢ်ယၤလဲၣ်, ဒိၣ်မးဒီပုၢ်ဝဲၢ်နီၤ ဝဲ ကဲယီၤပှၤကသူ အန့ၣ်လီၤဝဲ, ဘီဝဲလီၤလံ, တၢ်ဖိဒိၣ်, ယလီၤကျီၢ်လၢယၤ, ပှၤဒီပုၢ်ဝဲၢ်နီၤ ပှၤဒၣ်လၢတယုၢ်လၢညါနီၤ ဝဲကဲဒၣ်ပဝဲလီၤက့ၤတကျီၢ်ကိးဂၤဘၣ်နီၤ ကဲတၢ်လီၢ်တစဲးဖိနီၤ, ဘၣ်ဒီးလၢ ထံဒိၣ်ထီၣ်ယၤဒီပုၢ်ဝဲၢ် ထံအိၣ်ဘ့ၣ်ပလီၢ်ခံလီၤနီၤ ထံစဲးပှၤဒိၣ်ဝဲဒီး ပှၤဝဲထီၣ်က့ၤနၤတစဲးဖိနီၤ. တၢ်အီၣ်မ့ၤဘီၣ်ဆူကျဲနခံတက့ၢ်လီၤ. ဘၣ်ဒီပုၢ်ဝဲၢ်ခဲညါ, မၤကျဲတုၤအီၣ်မ့ၤလီၤ, တုၤအီၣ်မ့ၤ, ဘၣ်တၢ်လီၢ်လီၤ ပှၤခံက့ၤအီၣ်ဃာ်ဖဲညါ, မၤဘၣ်ဘၣ်. ယတူၢ်အီၣ်ဘူးလီၤန့ၣ် ပတုၤအီၣ်လံ. ဂီၤ, ဂီၤလၢထံလီၤ. မၤညါလီၤ, အကိးမ့ၢ်ဝံၤမၤညါလီၤ. မ့ၢ်မ့ၢ်လံနီၤ. ဝဲတၢ်လီၢ်တၢ်လၤဖိသူ, မ့ၢ်ဝံၤယၤ, တကိးနထံဖံဖုနီၢ်နီၢ်ကၠီလီၤဘၣ်, ဘၣ်ကိးယဲၢ်လီၤနီၤ, မ့ၢ်တၢ်အီၣ်မ့ၤန့ၣ် အီၣ်တမ့ၢ်န့ၣ်နီၤ. ပထံၣ်ဘၣ်နီၤ, ပထံၣ်ဘၣ်ဒီးလၢဖိသူဒီးကူတၢ် ပှၤဒီပုၢ်ဝဲၢ် အိၣ်ယိဘိးနီၤ အီၣ်ဘၣ်တကိးဝံၣ်မး. အဝဲပအိၣ်ဒၣ်တလၢကိးဂၤနီတစဲးဒံးဘၣ် ဒီပုၢ်ဝဲၢ် မ့ၢ်လၢကိးဂၤလၢ ဖဲန့ၣ် အဝဲကံၣ်ဖဲလဲၣ်ခါလဲၣ် ပတဲတၢ်ခါန့ၣ်, တၢ်အံၤ အလဲၤလၢအဝဲဆီလီၤ ဖးတကိးက့ၤ အီၣ်ကၢ်ဂီၤလူၤညါ လၢမ့ၢ်ဆီလီၤ ဖးတကိးက့ၤအီၤတၢ်ယၤ ကွၢ်, အဝဲလၢကွၢ်လၢအီၣ်ဝံၣ်လီၤ, ဒိၣ်ဧၢ, တဲအီၣ်ကျီတဲအီၣ်ကျါတၢ်ယၤမၤဘၣ်ဘၣ်ဒိၣ်နီၤ, ဘဲဘၣ်သ့ၣ်ညါဘၣ်ဝဲဒၣ်, တၢ်သိၣ်တၢ်လၢတၢ်ဖးလၢအံၤ ဖိလံၤဧၢ, အီၣ်ဘှံးဧါနီၤ, နီၤနီၤအီၣ်ဘှံးဧါ, ဝံၣ်တၢ်နီၤ, အီၣ်ခဲလၢာ်နီၤ, တၢ်ဖိဒိၣ်, အီၣ်ခဲလၢာ်နီၤ. အီၣ်ဒီဖှဲးလီၤအံၤ, ဝဲ, ဒီပုၢ်ဝဲၢ် ဝံၣ်တပှၢ်, တၢ်လဲၤလဲၤ, မူခိၣ်စူၤယၤတဘၣ် တမၤကျိဒိၣ်ယၤ, တမၤကျိတၢ်ဘ့ၣ်လီၤအံၤ ကွၢ်, အီၣ်ဝဲယၤတဆါဝံၣ်ယၤပှၤအံၤ တၢ်ဘျုးဖးဒိၣ်လီၤဝဲ, တၢ်ဘျုးတဲတသ့လၢၤဘၣ်ဝဲ. ကျိကွၢ်သုဖဲန့ၣ်လီၤ သုတပျံၤလီၤ. ပှၤတဘျီလၢပှၤအီၣ်ယဲ, ပပၢ်လၢခွါန့ၣ်, ဝဲထံကျိတဘူၣ်နာ်က့အီၣ်ကးကး, ထံကျိတဘူၣ်နာ်က့ ဖဲမ့ၢ်ကးဘၣ်လီၤ. ဘၣ်ဘၣ်, လဲၤလဲၤလီၤဘၣ်. ဒိၣ်မၤထီၣ်ညါဒီး, ထံနီၣ်ဘှံးဧါ, လၢဘျၢမၤအီၣ်ညါဒီး, နမၤအီၣ်ညါနအီၣ်သ့ နမဲာ်သးဟီဧါ, ဖိဒိၣ်ကၢ်လံလီၤဒီး, အဝဲ, ဒီပုၢ်ဝဲၢ်နီၤ, အကဲယတံၤတဂၤအိၣ်လၢ အဝဲ, တၢ်လူၢ်ကျါလၢကစၢၢ်ကျါဖးယံၤ, လၢပလဲၤလၢ, လၢန့ၣ်ခီန့ၣ်ဒီး, တၢ်တခီညါဒီး အဝဲပတဲယၤဒီးနီၤ လီၤဘၣ်လီၤဒီးယံၤနီၤ ဘၣ်ကဲဘၣ်တီၤလၢဟဲဟးလၢပဟံၣ်ဒီး, အဝဲပအီၣ်ဘၣ်တကိးနီၤ. အဝဲ အဝဲ ဒိၣ်, ဒိၣ်သီသဲး နီၣ်ဝံၤအီၤဟီဧါ, ဒိၣ်ကဲတၢ်ဃုာ်လီၤ. ပှၤ, အဝဲဖးန့ၣ်, ပှၤသ့ၣ်ညါလီၤဘၣ်ဝဲလၢ တၢ်ကိးထံအီၤတဝံၣ်, အီၣ်ခိၣ်ဧါ, ပှၤဘၣ်ဟံၣ်ဒီးအီၣ်နၤလဲၣ်ဝဲ, အီၣ်ယကနီၤ, တၢ်ဒိၣ်, အီထံဧါ, အီထံအီၣ်တၢ်ညၣ်လၢလၢအဘၣ်ဒိၣ်အီထံတက့ၢ်, ဖုနဘိမၤတၢ်လဲၣ်နၤ, အိၣ်လၢဖုနဘိမၤတၢ်လဲၣ်, နီၣ်ဝံၤအဒိၣ်, အဘဲရၤ, ဘဲရၤ နတအီၣ်နီတဘျီလီၤ, ဒီးအံၤ အဝဲလဲၤမၤမူယါက့ၤ, ဒ်ပှၤ, ပှၤ, ထီၣ်ပၠးလၢလူကံလူဒီပုၢ်ဝဲၢ်ဧၢဝဲ, တမ့ၢ်ယၤဝဲအီၣ်နၤနၤဒီပုၢ်ဝဲၢ်, လၢတၢ်ဒီးတၢ်လၢ, အီၣ်လၢတၢ်ဒီး, ဒိၣ်, မၤထီၣ်ညါ, အီၣ်ဘၣ်, မ့ၢ်ယၤ, နကကွၢ်လီၤသုသး ဒိၣ်ဝဲယဲတဲတၢ်သ့ဘၣ်, အီၣ်နၤဟံၣ်နၤက့ၤယဲလီၤ, ဘဲ ဘဲသ့ၣ်ညါအီၣ်ယဲလီၤ, ပှၤလၢပှဲၤ နီတမံၤလဲၣ် နီတမံၤလဲၣ်. ကုၢ်တဒူၣ်အံၤ ပဘၣ်ဘျၢန့ၣ်မး, ကုၢ်ထံပဘၣ်ဘျၢတၢ်တၢ်လဲၣ်ဘၣ်လဲၣ်, နအီနၤဒံးပဘျၢနၤလၢတီၤဒီး, ဒူၣ်လဲၣ်ပှၤဒၣ်လဲၣ်, ပှၤ ပနၢ်ပဘျၢနၤလၢတီၤဒီးအံၤ, အီၣ်မ့ၢ်နၤ အီၣ်မ့ၢ်နၤ, အီၣ်မ့ၢ်ပှၤ ဘၣ်ကဒါ, တၢ်ခွဲးညါနဖိနဒူၣ်မၤလီၤ, ဒီးဝံၣ်မးန့ၣ်, ဒီးဝံၣ်မးန့ၣ်, ဒီးအီၣ်ယတၢ်, တၢ်ဘျုးဖးဒိၣ်, တၢ်ဘျုးဖးကးလံ, တၢ်ဘျုးဖးဒိၣ်, ကးလံ, တၢ်ဘျုးဖးဒိၣ်. ဘၣ်ဘၣ်ဒီး, ကိးဘျီကိးဘျီတဘၣ်တဲလိာ်နၤ, ခွါညါနတဲတဘၣ်လဲၣ်. ကိးဘျီကိးဘျီနဘၣ်တဲလၢဘၣ်တဲလိာ်တၢ်နီတမံၤဒီး, ဝဲတဘၣ်တဲလိာ်တၢ်နီတမံၤဒီး ဝဲအီၣ်တတဲအီၣ်တတဲနၤတဲဘၣ်, ခွါညါတဲတဘၣ်လဲၣ်. ပှၤဒီပုၢ်ဝဲၢ်, အဝဲပတဲယၤလဲၣ်နီၤ, အဝဲပပာ်လီၤတၢ်လီၢ်တၢ်ကျဲဒိၣ်ဘၣ်နီၤ, ဘျီဒီးပပာ်လီၤလၢမီခါဝံၤယၤလီၤနီၤ. မၤသးယၤလဲၣ်နီၤဝံၤဧါ, အမ့ၢ်ဝံၤဒီးယၤမ့ၢ်န့ၣ်ဟီ, အတိၤအနါပၢ်ဘၣ်ဝဲ, အီၣ်ကးကးလီၤ. ဒိ ဘၣ်ပှဲၤမ့ၢ်ယၤ လၢထံပှဲၤယၤ, ဘၣ်ပှဲၤသံဒၣ် ပှဲၤသံဒၣ်, ပှဲၤသံလၢပှဲၤသံ, ပှၤ, အဝဲဝံၣ်မးဝဲ, ဝံၣ်ဖှါ ဝံၣ်ဖှါ. ပှၤ, ဝံၣ်မး, ပှၤ, ဒီပုၢ်ဝဲၢ်ဝဲဒီး, ဝံၣ်ပှၤ, အဝဲတၢ်ဘျုးတၢ်ဖှိၣ်လၢပတဲလၢလၢ်လၢၤဘၣ် ဒီပုၢ်ဝဲၢ်နီၤ, အန့ၣ်ဝဲ အန့ၣ်ဒီပုၢ်ဝဲၢ် တၢ်ဘျုးတၢ်ဖှိၣ်ဒီး, ဝံၣ်ပှၤ, ကျီၢ်ဖိလီၤ, မၤသးကၢ်လီၤ, ဝံၣ်ပှၤ, လီၤတိတဲ, တၢ်တခီညါအံၤ တူၢ်ဘၣ်က့ၤကၢ်လီၤ, တူၢ်ဘၣ်က့ၤကၢ်လီၤ ခီညါ, မ့ၢ်ဝံၤဧါ, အဝံၤညီစု, ယဲ, ယၤလၢယီၢ်ဝံၤယဲ, ဝံၤလဲၤလဲၤဝဲ, လိာ်ကွဲလီၤ တၢ်အီၣ်ဝဲ ဝံၣ်ဝဲသၢ, ဝံၣ်ဝဲသၢ, တၢ်အီၣ်ဝဲ ဝံၣ်ဝဲသၢ, ဒီပုၢ်ဝဲၢ်, ဖါတံၢ်ဘျီ, ကွၢ်ဒီပုၢ်ဝဲၢ်ဝဲဒီး ဝံၣ်ဖးန့ၣ်, ကွၢ်, မ့ၢ်တၢ်ဘျုးတၢ်ဖှိၣ်ဒီး ပတဲတလၢလၢၤဘၣ် ဒီပုၢ်ဝဲၢ်, ဝံၣ်ပှၤ ကွၢ်, ဝါလီၤယၤဝဲဒၣ်, ကွၢ် ဒီပုၢ်ဝဲၢ်နီၤ ဝဲဒီး ဝဲဒီးန့ၢ်ဘူၣ်န့ၢ်ဘါဖးဒိၣ်နီၤ, ပအီၣ်နာ်က့ဒီး ပမ့ၢ်လၢပအီၣ်တဂၤလၢၤဘၣ်နီၤ, ပှၤတကိးတပုၢ်တဝဲၢ်, အိၣ်လၢအမဲရကၤ, အမဲရကၤဒီး အမဲရကၤဒီး, အိၣ်ဖဲလဲၣ်, အိၣ်လၢအီစထြ့လယါ, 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 တမ့ၢ် Canada အမဲရကၤ အိၣ်လၢအီစထြ့လယါ, တကွၢ်တပံၤဝဲဒၣ် လၢအီစထြ့လယါ ပမ့ၢ်စးဝဲဒၣ် ဒီးယၤလဲၣ်, ဒီးတမ့ၢ်လဲၣ်, အီစထြ့လယါ, ယတကိးလၢအီစထြ့လယါ ဝဲဒၣ်အီစထြ့လယါ, ကွၢ်, ဝံယဲဘၣ်ဒီးအီၣ်တၢ်ဆိၣ်ဝဲတၢ်လၢ်ဒီပုၢ်ဝဲၢ်နီၤ, ပှၤကကီၢ်စံၣ်လၢလံနီၤ, ပဒိအီၣ်ဝဲလၢလီၢ်ခံထံၣ်လၢအမဲာ်ညါလၢယဲယအီၣ်ဒံးဒုး, ပှၤဒံးယၤဘၣ်ဒီးအီၣ်တၢ်ရၣ်တဲတဲလီၤဒီပုၢ်ဝဲၢ်နီၤ, နီၢ်န့ၢ်ယၤဒံးဘၣ်ဒီးအိၣ်လၢၤဘၣ် အဝံၣ်ဒီးအီၣ်ရၣ်လီၤ တကွဲးမၤဘၣ်ဘၣ်တၢ်, ဝံၣ်တံၢ်လီၤမ့ၢ်ဧါ ပမ့ၢ်နီၤ, အပှၤအံၤ ပှၤဒိးဝံၣ်နီၢ်န့ၢ်ယတဲတ့ၢ်လၢနီၤ, ဘၣ်တဲတၢ်ဘျုးတၢ်ဖှိၣ်ဖးဒိၣ်ဝဲဒၣ် နကိးလၢဖံဖံနၤမံၤလီၤ, ဘၣ်ကီ ဒီပုၢ်ဝဲၢ်နီၤ, ပမ့ၢ်န့ၣ်နီၢ်ကီၢ်လၢအဲၣ်ဒိးတဲဝဲလၢယယၤလၢအီစထြ့လယါနီၤ, အဝဲတဲအီၤပှၤကသူပှ့ၤနီၤ အီဝံၣ်မးနီၤ တၢ်ဘျုးဖးဒိၣ်လီၤနီၤ, ခီပညီလၢအဝဲတဲဝဲဆ့ဝဲတဘၣ်ဘၣ်မးနီၤ အပၢ်နာ်က့တကျၢၤလိၣ်လိၣ်က့ဘၣ် ဒီပုၢ်ဝဲၢ်နီၤ, နာ်က့နာ်က့ဒီးယၤမၤတဘၣ်ဘၣ်နီၤ, မ့ၢ်ကမၣ်ဒီးဝံသးစူၤယၤ ဒီပုၢ်ဝဲၢ်ဒီပုၢ်ဝဲၢ်ကိးဂၤဒဲးနီၤ. တကမၤဘၣ်, တၢ်မ့ၢ်အိၣ် တဒ်မုၢ်ဒၣ် ပတံၤကိးတၢ်မံၤတၢ်မ့ၢ်စး နူရၤ ပှၤဘၣ်ဆၢ တဒိၣ်လဲၣ်န့ၣ် နီၢ်မၤတၢ်တက့ၢ်, ဝဲပအီၣ်လၢဒီကါလါမါညါဒီး, န့ၣ်ယၤဒီးမုၢ်နံၤဒၣ်, ပကိးလဲၤဒီဒူၣ်ဒီး, ကိးတကဲလဲၣ်, တကဲလဲၣ် နကံလံဒီး ဝဲပအီၣ်လၢဒီကါလါမါညါဒီး, ပှၤလဲၤဒီဒူၣ်ဝဲ, ပှၤမ့ၢ်လဲၤဒဲးအပှၤအဘီၣ်ဒ်န့ၣ်, ပဃဲဃဲအဘီၣ်ဒ်ဘီၣ်ကဲဂၤတဘၣ်, ဒီးဘီၣ်တစဲးဖိအဘီၣ်ဒ်န့ၣ် တၢ်တခါလၢ, ဘီၣ်ထီၣ်က့ၤသးယံၤ အဘီၣ်တၢ်ဘီၣ်, ဘီၣ်ထီၣ်က့ၤသးမ့ၢ်အါယံၤသု, သးကီလၢ်, နဒူၣ်ဒိၣ်ခွါယဲၢ်ဒ်နမၤသးကီလၢ်, သးကီလၢ် သးကီလၢ် သးကီလၢ်. အီၣ်ဝံၤဧါ, အီၣ်ဝံၤဧါ, အီၣ်ဘၣ်, အီၣ်ဘၣ်, အီၣ်ဘၣ်. ပှၤ, ဒိၣ်ဝဲစ့ၢ်ကဒါယၤချ့ဒၣ်ဒီး, အီၣ်တၢ်ဒီးဆူမၤဒံးဘၣ်ယၤ ယဲဒၣ်ယအီၣ်တၢ်ဆူတဲတဲလီၤ. ပူၤလံဒီး, ပူၤလံဒီးအီၣ်ဝံၣ်ဘၣ်, ပူၤလံဒီးအီၣ်ဝံၣ်ဝဲ. မၤဒီးညါဒီး, သုကါ, အညါလိယီၤယဲ ယမဲာ်ဃ့, ဆါလၢယမၤမ့ၢ်ထွး, မဲာ်ဘၣ်ယၤအီၣ်ဒၣ်ဝဲဟိးထီၣ်ဝဲ, အီၣ်ဝံၣ်မး အီၣ်ဝံၣ်မး, အီၣ်ဝံၣ်ဝဲဘၣ်ဒီး ပှၤထံၣ်လၢလံဒၣ်, တၢ်ခိၣ်ညါမၤတၢ်ကၢ်လၢထီၣ်လီၤ, ပှၤကါ, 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 မ့ၢ်တဲဒ်သိး ဒိၣ်တဲဝဲပှၤပှဲၤတကဲလၢာ်ဒီး မ့ၢ်ဘၣ်လဲၣ်. ဝံၤမး ဒီပုၢ်ဝဲၢ်နီၤ, ဝံၤတုၤဝံၤခီယဲလဲၣ်, အဝံၤဘၣ်ဝဲ, လီၤနီၣ်ဝံၤအီၤ, နီၣ်ဝံၤဒီးဝံၤတုၤဝံၤခီ, ကဲ, နီၣ်မ့ၢ်ဝံၤစံးဘျုး, နီၣ်မ့ၢ်ဝံၤစံးဘျုးဘၣ် ဒုးအီၣ်တၢ်ဖိထံၣ်ဧါ, နီၣ်ဝံၤနစံး ပှၤတၢ်အံၤပှၤထံၣ်လီၤဘျီဃီဒီးယၤ, ပှၤအီၣ်ဘျီဃီဒီးယၤ ပှၤထံၣ်လၢယဲဒၣ်ဂၤဒုးမး, ထံၣ်ဘျီဃီနီၤ, ထံၣ်ဘျီဃီနီၤ, မၤန့ၣ်ယကိးလၢၤဘၣ်. ကုၢ်ဝံၤမး ကုၢ်ဝံၤမး. အပှၤ အပှၤခီယၤန့ၣ်ဂ့ၤသၢ, ဟဲက့ၤကၠီက့ၤလံ, ပှၤတၢ်ဝံၣ်ကတၢၢ် ဒီးဖံနီၤန့ၣ် ဘၣ်လီၤဝဲလဲၣ်, ဆီၣ်ဘုဒီးညါဒီး, ဝံတၢ်တၢ်ဒ်အံၤလီၤ, စၢၤဝဲလံခဲလၢာ်, အဝဲဒုးနကွၢ်ဝဲဒၣ်နစိဝဲဒၣ် တၢ်လုၢ်ဒိၣ်ပှ့ၤကၤဝဲအီၤခဲလၢာ် ဖိလံၤဖိဒံးတၢ်လံဧၢ, နီၢ်ဖါတံၢ်, ဝံမးဝဲ, စံးလၢၤဘၣ်ဒီး ဒိၣ်ဖိဝဲလီၤ, ညါပျၢၤပျၢၤလံပှၤအံၤ တဲလၢတဂ့ၤဒီပုၢ်ဝဲၢ်ဧၢ, ခိၣ်ခွါတကျီၢ်လၢၤဘၣ်, ကိးပူၤက့ၤတဘျဲဒံးဘၣ် မၤဘၣ်ဒ်လဲၣ်တၢ်အံၤ, ခံဒီးခံတမုာ်လၢၤ ကၢထီၣ်ခံတကၢထီၣ်တန့ၢ်လၢၤ, မၤက့ၤတၢ်လဲၣ်တၢ်အံၤ ပုၢ်ဒၣ်ခုဘၣ်န့ၣ်, ပဖဲကးထီၣ်က့ၤတဖျၢၣ်နီၤ. တိတဲအမုၢ်ဂၤ, ဖဲတဲဝဲပှၤဒိၣ်တၢ်ဟဲဂ့ၤထီၣ်န့ၣ်, ပှၤဝဲဘျၢလၢလဲၣ် လၢပှၤကီၢ်ခံမုာ်ဘၣ်လီၤအံၤ, တၢ်အီၣ်ဝံၣ်, ပှၤဒီပုၢ်ဝဲၢ်ဧၢ, တၢ်ဘျုးဒိၣ်မးနီၤ. အဝဲစံးဘျုးဘၣ်စ့ၢ်ကီးပဒီပုၢ်ဒီဝဲၢ်နီၤ, လၢကွၢ်စၢၤပတၢ်မိၢ်သ့ၣ်တဖၣ်ကိးနီၢ်ဂၤဒဲးနီၤ, တကးဒံးဘၣ်နီၤ လီၤဆီဒၣ်တၢ်လၢပဒိၣ်နီၤ, အဝဲ ကဲဝဲ ဒီတခွါဒီး ယဒိၣ်မုၣ်တဂၤနီၤ, အဝဲ ကညီပှၤ ကသူၣ်က့ၤဒီးပှၤအံၤ တဲဒီး အဝံၣ်မး ပှၤညါဒီပုၢ်ဝဲၢ် ကဘၣ်တကိးလၢတကလုာ်ဒ်နီၤ, ပှၤမးတလၢဘၣ် ပှၤတခီလီၤဘၣ်အဝဲ, မုၢ်နီၤဝဲ, အိၣ်ယိဘူးဒီပုၢ်ဝဲၢ်, ပှၤ အီၣ်တံၢ် ပှၤဆ့ၣ်နီၤတလၢာ်လၢပှၤကချံးကဒါကပၤဒ်လဲၣ် မၤဘၣ်ဘၣ်န့ၣ်, ဝံၤကီးလံ, ဝံၤကီးတဲတဲလီၤဝဲ. ပှၤ ကဲက့ၤဒီးဖိမုၣ်ကဲဒံး, အဝဲဒၣ်လၢဘၣ်, ဘၣ်လၢယၤ, ဝဲဒၣ် လၢတၢ်လိၣ်အံၤန့ၣ် နကွၢ်ဝဲမး တၢ်လီၢ်ကီ, တကြီလၢၤဘၣ်နီၤ, နကွၢ်ကိးနၤဒီး သုမ့ၢ်တဲလၢ တဲလၢအိၣ်, သုမ့ၢ်လၢထါဂၤန့ၣ်လဲၣ်, ဘၣ်ကန့ၣ် အပှၤအံၤ ဒီပုၢ်ဝဲၢ်ဧၢ ထီၣ်ခွံနၤက့ၤနၤ ဝံၣ်ခါညါနီၤ, ကွၢ်တံၢ်ကၠီကွ့လီၤဝဲ, တီၢ်ဝဲသၢဂၤဒီးနသံဂၤ, ဝဲတဲလၢ အီၣ်မ့ၢ်ဝံၤလီၤ, ပှၤဝံၣ်တပှၢ်လီၤဝဲ ပှၤဆ့ၣ်နီၤက့ၤယီယီတသ့လၢၤလီၤ တဲမၤထီၣ်ဝံၤလၢ တဘၣ်ကဖးန့ၣ်ဝဲ တၢ်ဟူးတံၢ်အီၤဒီးဝံၣ်လဲၤလဲၤ ကွၢ် မခါဘ့ၣ် တၢ်လီၤကိၢ်ထီၣ်ညါဒ်မး ဒိၣ်ဝဲဒၣ် ယံၢ်ကဒါယၤ ချ့ချ့တၢ်ဒုး လိၣ်ကလိဒီး ယံၢ်ကဒါမၤယၤဃီလံ ယဲဒၣ်လၢ ပှၤဒီးဘၣ်တဲ ယံၢ်မၤထီၣ်ထၢဘၣ်ကီၢ်ဒီး ဘၣ်ဒီးမ့ၢ်ဒၣ်တၢ်ယၤအံၤလီၤ. တကျီလၢၤဘၣ်, ယလၢဆၢထီၣ်န့ၣ်လၢၤဘၣ်. သုမၤတၢ်တၢ်အီၣ်ဘၣ်ကီၢ်နီၤ လၢပှဲၤ, ပှၤတၢ်အံၤပှၤဟဲကံၣ်လီၤလၢယလီၢ်ခံဘၣ်ဒီး ယပကၢထီၣ်က့ၤယဲဒၣ်ဂၤ ယမၤလၢပှၤမဲာ်ညါဘၣ်ဒီး ယအိၣ်တီၢ်ဝဲတၢ်လီၢ်ခံမး မ့ၢ်တၢ်ဒီးမ့ၢ်တၢ်ဒီး ယဘၣ်လီၤဘၣ်. မ့ၢ်အိၣ်တၢ်ဒီးယလဲၤမၢနၤဒီး ပှၤလၢ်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  သးလိၣ်တခိၣ်ခိၣ်လၢ်လၢ်ဒီးပှၤပှၤ ဟဲပာ်လီၤဒီးခါအံၤဒီး ပဒီးဘၣ်ထံဒီး ပထံတၢ်သိ ပှၤ မၤယီၤ ပှၤ တၢ်ထံၣ်ဒံးဘၣ်ဒီး ကမၤလီၢ်ခံသၢက့ၤလီၤဒီပုၢ်ဝဲၢ် မၤတုၤလီၤဒီး ယံာ်ယံာ်ဒုဒီး ဘၣ်ဒီး မ့မ့ၢ်ပှၤတဲဝဲဂုၢ်ဖးဒိၣ်ဒီး အီၣ်ဒၣ်အါတလၢဒီး ဟးတန့ၢ်လၢၤဘၣ် ကဝံၤဒီးထဲတၢ်လီၢ် တၢ်ဂုၢ်ဖးဒိၣ်န့ၣ် အီၣ်ဒၣ်မ့ၢ်အါဒီး အီၣ်မ့ၢ်အါဒီး ပှၤတၢ်ခံပှ့ၤလံဘၣ်မၤလိလီၤ. ပှၤဆ့ၣ်နီၤ ပှၤမ့ၢ်ဆ့ၣ်နီၤ ပှၤကွဲးလၢပူၤန့ၣ်ဒီး ပှၤမၤက့ၤလီၤဘၣ် ပှၤ အဝဲကပံၤထီၣ်ဒံး ကဲ ဒီပုၢ်ဝဲၢ်နီၤ တၢ်ထံၣ်ဒ်ဘီမ့ၢ်ဝံၤလံနီၤ, ဘီမ့ၢ်ဝံၤလီၤဒီး န့ၢ်မ့ၢ်ဘၣ်ဒိမးနီၤ, တၢ်မူဒီးပဒိးပှဲၤလီၤနီၤ, ထံၣ်လိာ်သးလၢခါဆူညါတတီၤနီၤ, ပှၤလၢကွၢ်တၢ်မူသ့ၣ်တဖၣ်နီၤ, စံးဘျုးဒီပုၢ်ဝဲၢ်ကိးဂၤဒဲးနီၤ, တကးဒံးဘၣ်လီၤဆီဒၣ်တၢ်လၢ ပဒိၣ်နီၤ, တၢ်ဟ့ၣ်အီၣ်ပှၤကစူပှ့ၤနီၤ, ပစံးဘျုးဘၣ်ဒိမးနီၤ, ပအီၣ်ဘၣ်ဒီးန့ၢ်ဂံၢ်န့ၢ်ဘါကိးဂၤဒဲးလီၤ မ့ၢ်ဧါဖိလံၤ. ကဲနီၤ အဝဲ တၢ်မူဒိးပှဲၤလီၤ ထံၣ်လိာ်သးခါဆူညါနီၤ, ပှၤလၢကွၢ်တၢ်မူသ့ၣ်တဖၣ်နီၤ, စံးဘျုးဘၣ်စ့ၢ်ကီး ကိးဂၤဒဲးနီၤ, တၢ်ဘျုးနီၤ, ဘၣ်ဘၣ်. ဘၣ်ဘၣ်. ဘၣ်နီၤ, ယဖိမုၣ်ဒီးတၢ်ဘျုးနီၤ, ဘၣ်ဘၣ်. လၢဒိၣ်မုၢ်ပှၢ်န့ၣ် နတဲနီတမံၤဧါ. တယၤ တယၤ တယၤ.